ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဒီးပှၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤ အမံၤအသၣ်ဖဲမဟါတနံၤနီၤ. ပှၤဆှၢဃီၤတၢ်မၤစၢၤဖဲမဟါန့ၣ် အိၣ်ဝဲဒၣ်ခံဒူၣ်နီၤ, ခံဒူၣ်ခံဂၤ. ပှၤတိခိၣ်တဒူၣ်န့ၣ်နီၤ, အအံၤတဒူၣ်န့ၣ် ကိးလီၤအတၢ်ကရၢကရိမံၤန့ၣ် လၢ KDO တၢ်ကရၢကရိ Omaha, Nebraska ကီၢ်အမဲရကၤ, ကွဲးလီၤဝဲဒၣ်လၢ တၢ်ဆီၣ်ထွဲမၤစၢၤလၢထံလီၢ်ကီၢ်ပူၤ, တၢ်မၤစၢၤတဘျီအံၤ ပှၤဟူးပှၤဂဲၤတၢ်, အခီပညီန့ၣ် ပှၤတီခိၣ်ရိၣ်မဲ လၢတၢ်ဟးဃုထၢကျိၣ်ဃုထၢစ့တဘျီညါအံၤတၢန့ၣ် သရၣ်စ့လၢ, ခံဂၤတဂၤန့ၣ် သရၣ်ကျိၣ်ဒိၣ်ထူ, သၢဂၤတဂၤန့ၣ် သရၣ်အဲၣ်ဘျုး, လွံၢ်ဂၤတဂၤန့ၣ် သရၣ်ဝ့မ့ၣ်. အဝဲအံၤ ပှၤလွံၢ်ဂၤအံၤမ့ၢ်ဝဲဒၣ်ပှၤတီခိၣ်ရိၣ်မဲ လၢတၢ်ဟးဃုထၢကျိၣ်ထၢစ့န့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်, တိခိၣ်တဂၤန့ၣ် အဲၣ်ကလုာ်ထူ ခံပီၢ်, ခံပီၢ်န့ၣ်လၢ US အစ့နီၤ, အဲၣ်ကလုာ်ထူတဂၤအဝဲအိၣ်လၢ Des Moines လၢ Iowa. ဒီးခံဂၤတဂၤန့ၣ် တံကဲးထိ မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် စီၤကဲ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် ကီၢ်ဃံလၤ မၤစၢၤဝဲဒၣ်တပီၢ်, ယဲၢ်ဂၤတဂၤန့ၣ် ခ့လၢၢ် မၤစၢၤဝဲဒၣ်တပီၢ်တဆံ, ဃုဂၤတဂၤန့ၣ် မုၢ်ဂၤနီၢ်ထူ မၤစၢၤဝဲဒၣ် 50, နွံဂၤတဂၤန့ၣ် မုၢ်ဂၤမၠၣ်စံၤ မၤစၢၤဝဲဒၣ် 40, ဒီးဃိးဂၤတဂၤန့ၣ် အဲၣ်ကလုာ်ပၢ် မၤစၢၤဝဲဒၣ် 20, ခွံဂၤတဂၤန့ၣ် စီၤဒူလ့ မၤစၢၤဝဲ 20, နီၣ်ဂံၢ် 10 န့ၣ် ပလီဖိ မၤစၢၤဝဲဒၣ် 20, နီၣ်ဂံၢ် 11 န့ၣ် အဲၣ်ကီၢ်သူလ့ၤ မၤစၢၤဝဲဒၣ် 20, နီၣ်ဂံၢ် 12 န့ၣ် ကျိၣ်ဒိၣ်ထူ မၤစၢၤဝဲ 20, နီၣ်ဂံၢ် 13 န့ၣ် သရၣ်ဝ့မ့ၣ် မၤစၢၤဝဲ 30, ဝံၤဘျီန့ၣ်ဒီးလၢအကတၢၢ်တဂၤန့ၣ် အဝဲကဲကဒီးဝဲဒၣ်အဲၣ်ကလုာ်ထူတဘျီကဒီး, မၤစၢၤကဒီးဝဲဒၣ်ဖဲန့ၣ်န့ၣ် ယဲၢ်ပီၢ်, ယဲၢ်ပီၢ်, အဃိသတးဒီးစ့န့ၣ် ပာ်ဖှိၣ်န့ၣ်န့ၢ်ဝဲဒၣ် တမၢသၢပီၢ်ဒီး 30 လၢ US အစ့န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ဆှၢဃီၤဝဲဒၣ်န့ၢ်ဝဲဒၣ်လၢ စ့ယိၤန့ၣ် 38,747 စတၢၣ်, 47 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 38,741 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲ ပှၤလၢအဆဲးကျိးတဲသကိးတၢ်ဒီးယၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ် ကျိၣ်ဒိၣ်ထူ, အဝဲဒၣ်မၢလီၤဃာ်ဝဲဒၣ်ဒ်အံၤ, တိခိၣ်တခါန့ၣ် မၢဟ့ၣ်လီၤဝဲဒၣ်လၢသုးက့တၢ သုးရ့ၣ်ခံအဂီၢ် 20,009 ပီၢ်, ဒီးစ့ 20,009 ပီၢ်အံၤန့ၣ် မၢဟ့ၣ်လီၤကဒီးလၢသုးခိၣ်တဂၤ, ပကိးဝဲဒၣ်မံၤလၢသုးခိၣ်စံလ့ၣ်အစုပူၤ, အခီပညီန့ၣ် သုးခိၣ်စံလ့ၣ်ကဟံးက့ၤဝဲဒၣ်မူဒါ ကလဲၤဟ့ၣ်က့ၤဝဲဒၣ်စ့တခါအံၤ 20,009 ပီၢ် ဆူ အဝဲဒၣ်သုးက့တၢသုးရ့ၣ်ခံအဂီၢ်န့ၣ်လီၤ. ဝံၤဘျီန့ၣ် စ့ဆူမဲာ်ညါတခါန့ၣ် အအံၤတခါအံၤန့ၣ် ကဲဝဲဒၣ် ပဒီပုၢ်ဝဲၢ်အဲၣ်ကလုာ်ထူ Des Moines, Iowa အတၢ်မၤစၢၤလိၤလိၤ ဆူပှၤဃ့ၢ်မှံဟးဖျိးသ့ၣ်တဖၣ် လၢသုးက့သၢအဂီၢ် 14,000, 14,000, ဒီးစ့ 14,000 အံၤန့ၣ် မၢဟ့ၣ်လီၤဝဲဒၣ်လၢ KTG အစုပူၤ, KTG ကကဲက့ၤဝဲဒၣ်ပှၤဟံးမူဟံးဒါ ကဆှၢကဒါက့ၤဝဲစ့ 14,000 လၢပဒီပုၢ်ဝဲၢ်အဲၣ်ကလုာ်ထူတၢ်မၤစၢၤတဘျီညါအံၤ ဆူသုးက့သၢပှၤစံၣ်မှံဟးဖျိးသ့ၣ်တဖၣ်အဂီၢ်န့ၣ်လီၤ. ဝံၤဘျီန့ၣ်ဒီးစ့န့ၣ်အိၣ်တ့ၢ်က့ၤဝဲဒၣ် 20,041 ဘးန့ၣ် အဝဲဟ့ၣ်လီၤယၤ သိပှ့ၤချါပှ့ၤ လၢတၢ်ဟးထီၣ်ဟးလီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပဒီပုၢ်ဝဲၢ် KDO တၢ်ကရၢကရိ အိၣ်ဝဲဒၣ်လၢ Omaha, Nebraska ပာ်ဖှိၣ်ထီၣ်ဝဲဒၣ်အသး ဒီးဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤကဒါက့ၤဆူမဲာ်ညါ အကတၢၢ်တဂၤ အအံၤတဂၤအံၤန့ၣ် ပကိးဝဲဒၣ် အမံၤလၢဝါထူ, ဝါထူ ဒီးအပှၤဟံၣ်ဖိဃီဖိ အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Red Deer လၢ Alberta ကီၢ် Canada အဝဲဆှၢဃီၤဝဲဒၣ်စ့လၢယစုပူၤန့ၣ် ခဲလၢာ်န့ၣ် 531 ဘးဒီး 66 စတၢ်, 66 စတၢ်ခါဒ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 4 မၢ 5 ပီၢ် 31 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ဝါထူန့ၣ် မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ထူကဲနီၤ ဒီးကျၢၤဒံ လၢကတ့ထီၣ်အဒၢးအဂီၢ် ခဲလၢာ်န့ၣ် 3 မၢ 5 ပီၢ် 31 ဘး, 3 မၢ 5 ပီၢ် 31 ဘး, မ့ၢ်ဝံၤဘျီန့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ်တမၢန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤ မ့ၢ်ဝဲဒၣ် အဝါထူဒီးအပှၤဟံၣ်ဖိဃီဖိအိၣ်ဝဲဒၣ်လၢ Red Deer လၢ Alberta ကီၢ် Canada န့ၣ်လီၤ. မ့မ့ၢ်လၢ အဝဲဒၣ်ထူကဲဒီးကျၢၤဒံအဒၢးန့ၣ် စ့ဟဲဝဲနုာ်ဝဲဒၣ် ဝံသးစူၤ 6 မၢ 5 ပီၢ် 31 ဘးလံန့ၣ်လီၤ. လိၣ်က့ၤဝဲဒၣ်တနီၤဒံး, လိၣ်က့ၤဝဲဒၣ်တနီၤဒံး တထီၣ်ဘး အဝဲဒၣ် 15,000 တဝၢ်ဘၣ်, လိၣ်က့ၤဝဲဒၣ်ကဘၣ် 9 မၢ, 9 မၢဃၣ်ဃၣ်, အဃိသတးဒီးန့ၣ်ဒီး သုမ့ၢ်အဲၣ်ဒိးမၤစၢၤ သုမၤစၢၤသ့, အဝဲဒၣ်လၢပှၤဖိၣ်ဃဲ ဒီပုၢ်ဝဲၢ်ခံဂၤ လၢအိၣ်ဝဲဒၣ်လၢအဖါတံၢ်အသိးအကျါ, အဖါတံၢ်နာ်က့တၢ်အိၣ်ဆူၣ်အိၣ်ချ့တဂ့ၤဘၣ်, ကါဘၣ်ဒိ, ဘၣ်ဟးဝံအဆံၣ်ဒၢထီဘိတဘိယူၢ်ဃီ, ဒီးဘၣ်လဲၤလၢတၢ်ဆါဟံၣ်ထီဘိစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ် ဝါထူဒီးပှၤဟံၣ်ဖိဃီဖိတၢ်မၤစၢၤန့ၣ်လီၤ. စံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ် အဒိၣ်မးလၢသုဆှၢဃီၤတၢ်မၤစၢၤသ့ၣ်တဖၣ် ကိးဘျီဒဲး ဖဲယဃ့ထီၣ်ဒီးကိးဘျီဒဲး ဖဲယပာ်ဖျါထီၣ် အဃိသတးဒီးတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တဂီၤညါအံၤဒီး ကပာ်ဖျါထီၣ်ကျိၣ်ဂ့ၢ်စ့ဂ့ၢ်ထဲထဲအံၤလီၤ. တၢ်ဘျုးလီၤ.